ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယအိၣ်ဒီး အဝဲဒၣ်ကီၢ်ပယီၤ party တခါ ကိးဝဲဒၣ် PPP အ party အပှၤပၢၤလီၢ်ဆ့ၣ်နီၤတဂၤအတၢ်ကတိၤ, အတၢ်ကတိၤတခါအံၤန့ၣ်ဒီး အဝဲဒၣ် နီၢ်ကီၢ်န့ၣ်ဒုးတၢ်တခါအံၤ တၢ်ကစီၣ်န့ၣ် အဝဲ Irrawaddy ကွဲးဃာ်ဝဲဒၣ်လၢပယီၤကျိာ်, အဃိန့ၣ်ဒီး အဝဲယဘၣ်သးဒုးသ့ၣ်ညါစ့ၢ်ကီးတံၤသကိးလၢ PPP party တဂၤအံၤ အဝဲအပှၤပၢၤလီၢ်ဆ့ၣ်နီၤအတၢ်ကတိၤစ့ၢ်ကီး, အဃိန့ၣ်ဒီး ယလဲၤခွဲးတရူးယတံၤသကိးလၢအဲၣ်ယၤတဂၤ, ယမၢအမၤန့ၢ်ယၤလၢပှၤကညီကျိာ်န့ၣ်လီၤ. ကွဲးန့ၢ်အဝံၤလၢမဟါလံ, ဘၣ်ဆၣ်သနာ်က့ဒီး ခီဖျိလၢမဟါတနံၤန့ၣ်ဒီး ယလဲၤနုာ်လီၤလၢထံလီၢ်ကီၢ်ပူၤ လဲၤဟ့ၣ်တၢ်မၤစၢၤအဃိသတးဒီးန့ၣ်ဒီး ယတတဲပၠးဘၣ်တံၤသကိးဘၣ်, ယကတဲပၠးက့ၤ အဝဲဒၣ်ပှၤကွၢ်တၢ်ကစီၣ်သ့ၣ်တဖၣ်လၢတၢ်တဂီၤညါအံၤန့ၣ်လီၤ. အတၢ်ကတိၤတခါအံၤန့ၣ်ဒုး ပကဘၣ်ပာ်သူၣ်ပာ်သး, တၢ်လၢပယီၤဒုးကတိၤတၢ်ဒ်သိးလၢပယီၤလီၤ တဲညီလိၤလိၤ. တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီတဲဝဲဒၣ် ပှၤဖီၣ်တၢ်စုကဝဲၤတဖၣ်ခဲလၢာ် ကဘၣ်စိာ်ကွံာ်အတၢ်စုကဝဲၤတဖၣ် ဒီးဟ့ၣ်အဃၣ် ကဘၣ်အိၣ်ထဲသုးမုၢ်ဒိၣ်တဖုလီၤန့ၣ် ဒေါ်သက်သက်ခိုင် စံးဝဲ. အဝဲအံၤမ့ၢ်ဝဲဒၣ် PPP party ပှၤပၢၤလီၢ်ဆ့ၣ်နီၤ အမံၤလၢ ဒေါ်သက်သက်ခိုင် အတၢ်ကတိၤန့ၣ်လီၤ. ပှၤထဲစးထီၣ်ဝဲဒၣ်ဘၣ် ယကနၣ်တလိၤနၢ်ဒိၣ်ဒိၣ်လၢၤဒီးနီၤ ပှၤဖီၣ်တၢ်စုကဝဲၤတဖၣ်ခဲလၢာ် ကဘၣ်စိာ်ကွံာ်အတၢ်စုကဝဲၤ တဲဝဲဒၣ် ဒီးကဘၣ်ဟ့ၣ်အဃၣ်တဲဝဲ, တၢ်တခါန့ၣ် ဒ်သိးဒီးယတဲလီၤ တၢ်ပယီၤန့ၣ် တၢ်တဲဝဲတၢ်ဒ်သိးဒီးပယီၤန့ၣ်, မ့မ့ၢ်လၢမုၢ်နံၤမုၢ်သီဃီန့ၣ်ဒီး ကွဲးလီၤဝဲဒၣ်လၢအတဟါတနံၤလံ, Irrawaddy 11 သီ 2025. ကဲ, တၢ်ကစီၣ်တခါဒုးတထီလၢကဲဆိဘၣ်, အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ် တၢ်ပတုာ်တၢ်ခး ဒီးတၢ်မုာ်တၢ်ခုၣ်ကအိၣ်ထီၣ်က့ၤထီဘိတဘိယူၢ်ဃီအဂီၢ် ကဘၣ်အိၣ်ထဲသုးမုၢ်ဒိၣ်တဖုတဖု, ဒီးပှၤဖီၣ်စုကဝဲၤကရူၢ်ခဲလၢာ်တဖၣ် ကဘၣ်စိာ်ကွံာ်အတၢ်စုကဝဲၤ ဒီးဟ့ၣ်အဃၣ်န့ၣ် PPP အ party တၢ်ကတိၤလၢပှဲၤန့ၣ် The People Pioneer Party ပှၤပၢၤလီၢ်ဆ့ၣ်နီၤ ဒေါ်သက်သက်ခိုင် တဲလီၤဝဲဒၣ်ဖဲတနံၤအံၤ တၢ်မၤဝဲ party တၢ်ကစီၣ် conference ဖဲဝ့ၢ်တကူၣ်န့ၣ်လီၤ. ယဆိကမိၣ်သးပှၤဝဲဒုးသွံၣ် ကလုာ်ဒူၣ်အသွံၣ်တကျဲကျီၢ်ဘၣ်. ကလုာ်ဒူၣ်အသွံၣ်မ့ၢ်ကျဲကျီၢ်ဒီး ယဆိကမိၣ်သးအဝဲတဘံၣ်ထီၣ်မဲာ်တဲနါစံၣ်တဲနါစိၤတၢ်ကန့ၣ်ဘၣ်. တခါလၢက့ၤ ပှၤဝဲအံၤ အတၢ်တူၢ်ဘၣ်လၢပယီၤသုးအတၢ်မၤအၢမၤနးန့ၣ် တထံၣ်ဘၣ်ဝဲဒၣ်နီတခီၣ်ဘၣ်. မ့ၢ်နၢ်ဟူဝဲဒၣ်ဘၣ်ဆၣ်သနာ်က့ မ့ၢ်ပှၤလၢအနၢ်ဘျီၣ်တနၢ်ဟူတၢ်ဘၣ်. မ့ၢ်ထံၣ်ဘၣ်ဝဲဒၣ်လၢတၢ်ကစီၣ်ပူၤဘၣ်ဆၣ်သနာ်က့ဒီး မ့ၢ်ပှၤလၢအမဲာ်ဘျီၣ်တထံၣ်တၢ်ဘၣ်. အဃိသတးဒီးန့ၣ် တၢ်စံးတၢ်ကတိၤသ့ၣ်တဖၣ်အံၤ တဲဝဲဒၣ်ဒ်သိးလၢပှၤနၢ်တအၢဒီးပှၤမဲာ်ဘျီၣ်အတၢ်တဲန့ၣ်လီၤ. တၢ်ဂ့ၢ်တၢ်ကျိၤ အိၣ်အကလုာ်ကလုာ်အမျိုးမျိုး ဘၣ်မနုၤအဃိသတးလဲၣ်, ပဝဲဒၣ်ပဘၣ်ပၢဆှၢတၢ်, ပဘၣ်တြီဆၢဒုၣ်ဒါပယီၤတဖုအံၤ အဂ့ၢ်အကျိၤ အိၣ်ဖးထီအိၣ်ဖးယွဲၢ်, ပဘၣ်တၢ်ဆီၣ်တံၢ်မၤနၢၤ တၢ်ပၢတထဲသိးတတုၤသိးဘၣ်, တၢ်ဖုၣ်ထီတၢ်လီၤလီၢ်, တၢ်ဆီၣ်တံၢ်တၢ်မၤနၢၤသ့ၣ်တဖၣ်. အဃိသတးဒီးန့ၣ် မ့မ့ၢ်က့လၢတၢ်လၢပကတဲတ့ၢ်မး ဘၣ်တူက့ဒိၣ်ခိၣ်ဒိၣ်ဆံးန့ၣ်ဒုး ပတဖီၣ်လီၤတၢ်စုကဝဲၤဒီးပတြီပယီၤသုးအနံၣ် 70 ဘျဲၣ်ဘၣ်. ခီဖျိလၢပတၢ်တူၢ်ဘၣ်တခါအံၤ ဒိၣ်နီၢ်မး ပတူၢ်တန့ၢ်တူၢ်တကဲဘၣ်အဃိ ပဘၣ်ဖီၣ်လီၤတၢ်စုကဝဲၤန့ၣ်လီၤ. ဒေါ်သက်သက်ခိုင်ဧၢ, ယဆိကမိၣ်သးလၢနတၢ်ကတိၤတခါန့ၣ်ဒုး ကမၣ်န့ၢ်နၤဖးဒိၣ်လံ. ဝံၤဘျီန့ၣ် ကွဲးကဒီးဝဲတၢ်ပတုာ်တၢ်ခးဒီးတၢ်မုာ်တၢ်ခုၣ်ကအိၣ်ထီၣ်က့ၤထီဘိတပယူာ်ဃီအဂီၢ် ကဘၣ်အိၣ်ထဲသုးမုၢ်ဒိၣ်တဖု ဒီးပှၤဖီၣ်တၢ်စုကဝဲၤကရူၢ်ခဲလၢာ်တဖၣ် ကဘၣ်စိာ်ကွံာ်အတၢ်စုကဝဲၤဒီးဟ့ၣ်အဃၣ် ဟဲကတိၤသကိးထံဂ့ၢ်ကီၢ်ဂ့ၢ်န့ၣ် မ့ၢ်တၢ်အဂ့ၢ်မိၢ်ပှၢ် တၢ်အရ့ဒိၣ်လၢယအဲၣ်ဒိးတဲန့ၣ် စံးဝဲဒၣ်န့ၣ်လီၤ. ဒီးအပူၤကွံာ်ပှၤမၤတၢ်မုာ်တၢ်ခုၣ် လၢမတဂၤအစိၤလီၤ, ခ့ညိၣ်အစိၤဧါ, လၢမတဂၤအစိၤလီၤ. ဝံၤဘျီန့ၣ်ဒီး လၢ ဒေါ်အောင်ဆန်းစုကြည် အစိၤသနာ်က့ ပှၤလဲၤအိၣ်ဖှိၣ် ပှၤလဲၤတဲသကိးတၢ်မုာ်တၢ်ခုၣ် အဘျီသ့ၣ်တဖၣ်အဘျီ ပခိၣ်ပနၢ်သ့ၣ်တဖၣ်န့ၣ် လဲၤဝံၤလဲၤက့ၤ လဲၤဝံၤလဲၤက့ၤ ဘၣ်တူၢ်တၢ် ပကတဲတ့ၢ်မးတၢ်စံးအၢတၢ်စံးသီ ပှၤထံဖိကီၢ်ဖိဆိၣ်ဖဲန့ၣ် ပာ်ဒ့ၣ်ပာ်ကမၣ်ဖဲန့ၣ် စံးဟးဂီၤဖဲန့ၣ် ပခိၣ်ပနၢ်တူၢ်တၢ် ဖးညါန့ၣ် အဘျီသ့ၣ်တဖၣ်အဘျီ ဒ်သိးဒီးတၢ်မုာ်တၢ်ခုၣ်ကကဲထီၣ်ဘၣ်ဆၣ်သနာ်က့ဒီး လၢခံဘျီန့ၣ်ဒီး တၢ်တကဲထီၣ်နီတမံၤဘၣ်. အဃိန့ၣ်ဒီး ပခိၣ်ပနၢ်သ့ၣ်တဖၣ် တမၤတအီၣ်တလဲၤဝဲဒၣ်လၢၤဘၣ်န့ၣ်လီၤ. အဃိသတးဒီးန့ၣ်ဒုး ကအိၣ်က့ၤထဲနသုးမုၢ်ဒိၣ်တဖုန့ၣ်ဒုး တမ့ၢ်တၢ်လၢအညီဘၣ်. အနီၢ်ကီၢ်န့ၣ်ဒုး ပှၤကညီတဲဝဲဒၣ်နနဲၣ်ပှၤကညီတဘိ နစုဟဲနဲၣ်ကဒါက့ၤနကစၢ်လွံၢ်ဘိ. အဃိသတးဒီးန့ၣ်ဒီး ယဆိကမိၣ်သးကြၢးလၢအဝဲကဘၣ်ကွၢ်ထံကွၢ်ဆးလီၤအနီၢ်ကစၢ်သး တချုးမၢကလုာ်ဒူၣ်သ့ၣ်တဖၣ်ပာ်လီၤတၢ်စုကဝဲၤဒီးဟ့ၣ်အဃၣ်ကဲထီၣ်တၢ်တမံၤဃီဒီး ပယီၤသုးဘၣ်န့ၣ် ကဘၣ်ကွၢ်လီၤဆိပာ်စၢၤလၢအနီၢ်ကစၢ်သး တၢ်ကမၣ်ဖဲလဲၣ် ဘၣ်ဘှီဘၣ်က့ၤဖဲလဲၣ် ဒ်သိးဒီးကလုာ်ဒူၣ်သ့ၣ်တဖၣ်သုတထီဒါပှၤတဂ့ၤန့ၣ် ပဘၣ်မၤဒ်လဲၣ် တၢ်ကန့ၣ်န့ၣ် တဆိကမိၣ်ဝဲဒၣ်ဘၣ်. ကွဲးကဒီးဝဲဒၣ် ပှၤလၢဒုးကဲထီၣ်ဝဲထံဂ့ၢ်ကီၢ်ဂ့ၢ်တၢ်တဂၢၢ်တၢ်တကျၢၤတဖၣ်န့ၣ် ထံဖိကီၢ်ဖိကမျၢၢ် ကီၢ်ပူၤ ထံရူၢ်ကီၢ်သဲးဖိတဖၣ် သုးဒီးထံဂုၤကီၢ်ဂၤ နုာ်လီၤပၣ်ဃုာ်မၤဘၣ်ထွဲအသးန့ၣ် ကမျၢၢ်ဖိတဖၣ်ကဘၣ်အိၣ်ဒီးတၢ်ထံၣ်လၢအလဲၢ်န့ၣ်လီၤ. ယတဲညီလၢအဂ့ၢ်လၢၤဘၣ်. ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် လၢန့ၣ်အမဲာ်ညါ ထံရူၢ်ကီၢ်သဲး party တဖၣ် မ့ၢ်ကဲထီၣ်ပဒိၣ်လံ ဒီးမၤဝဲတၢ်ဃုထၢ မ့ၢ်ဝဲတၢ်ဃုထၢလၢအလံၣ်အလီ အတမ့ၢ်တတီဘၣ် အိၣ်ဖျါဝဲကြၢးကလး သုးမၤတၢ်ဃုထၢန့ၣ် မ့ၢ်ဝဲတၢ်ဃုထၢလၢအမ့ၢ်အတီ ဒီးအဂ့ၤကတၢၢ်န့ၣ် ဒီးသဲၣ်သဲၣ်ခဲတဲဝဲဒၣ်န့ၣ်လီၤ. တၢ်ဃုထၢလၢအမ့ၢ်အတီတဲဝဲဒၣ် ထွံၣ် မၤညါန့ၣ်တထံၣ်လီၤ. လၢအကတၢၢ်ဘျီန့ၣ်ဒီး တဲဝဲဒၣ်ဆၢကတီၢ်ခဲအံၤ PPP ကတီၤဃာ်အသးလၢကနုာ်လီၤတၢ်ဃုထၢန့ၣ်လီၤ. မၤဒၣ်နဲကၢ်ခီ တၢ်နခံပူၤတဆူဃီဒီးပယီၤသုးပဒိၣ်ဒီး နကဲပယီၤသုးအစုဒုၣ်စုတီၤ နကတိၤဝဲတၢ်ဒ်သိးဒီးပယီၤန့ၣ် နမ့မ့ၢ်ကဲကလုာ်ဒူၣ်အသွံၣ်ဒီး ယဆိကမိၣ်သးလၢတၢ်စံးတၢ်ကတိၤဒ်အံၤ နတကတိၤအီၤဘှံးကလးဘၣ်. အဝဲအံၤမ့ၢ်ဝဲဒၣ် PPP party အပှၤပၢၤလီၢ်ဆ့ၣ်နီၤ The People Pioneer Party အပှၤပၢၤလီၢ်ဆ့ၣ်နီၤ ဒီးသဲၣ်သဲၣ်ခဲအတၢ်ကတိၤန့ၣ်လီၤ. ဒီးပကခိးကွၢ်သု မ့ၢ်အဝဲဒၣ်နကန့ၢ်က့လီၢ်ဆ့ၣ်နီၤပှဲၤဖျၢၣ်လဲၣ်. နမ့ၢ်မၤယိမၤတီလံ ဆိကမိၣ်သးဒီး နလီၢ်ဆ့ၣ်နီၤ မ့ၢ်န့ၢ်နာ်က့ကန့ၢ်ကလီကလးလီၤ. မ့မ့ၢ်လၢနမ့ၢ်မၤကဘျံးမၤကဘျၣ်ဒီးတဲတဘၣ်ဘၣ်. နကန့ၢ်လီၢ်ဆ့ၣ်နီၤဒၣ်ခီ နမ့ၢ်အီၣ်ကဘျံးအီၣ်ကဘျၣ် နမ့ၢ်လံၣ်နမ့ၢ်လီတၢ်မးနီၤ. အဝဲန့ၣ်ဒီးဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်လၢ party လၢအမံၤဝဲဒၣ်လၢ PPP အပှၤပၢၤလီၢ်ဆ့ၣ်နီၤတဂၤအတၢ်စံးတၢ်ကတိၤ လၢတလိၤဘၣ်ကလုာ်ဒူၣ်သ့ၣ်တဖၣ်အနၢ်ထူၣ်ဘၣ်. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.